တၢ်လၢမုၢ်နံၤတဖၣ်န့ၣ် ပှၤဘျဲတၢ်စီၤယိၤဟၣ်ဟဲဝဲ, ဒီးစံၣ်တဲၤတဲလီၤတၢ်လၢယူဒၤအပှၤမုၣ်ကနဲ, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံ. အဂ့ၢ်ဒ်အံၤ, ပှၤတဂၤန့ၣ် မ့ၢ်ပှၤလၢဝံယၡါယၤကတိၤတၢ်လၢအဂ့ၢ်ဒီးစံးဝဲဒၣ်, တၢ်ကလုၢ်သီၣ်ထီၣ်လၢပှၢ်မုၢ်ကနဲ, ကတဲာ်ကတီၤက့ၤယွၤအကျဲန့ၣ်တက့ၢ်. မၤလိအကျဲမုၢ်တဖၣ်န့ၣ်တက့ၢ်. တၢ်လၢစီၤယိၤဟၣ်တဂၤန့ၣ် အိၣ်ဒီးအကူအသိးလၢကီၤလၤအူအဆူၣ်, ဒီးကံးတူာ်အယီၢ်ဒ့, လၢယီၢ်တကီၢ်တၢ်ဖံး, ဒီးအတၢ်အီၣ်တၢ်အီမ့ၢ်ဒွဲၣ်ဧိၤတြၢ်ဧိၤ, ဒီးကနဲမံၤအစိလီၤ. တုၤနုၤတစု, ပှၤယရူၤၡလ့ၣ်ဖိ, ဒီးပှၤယူဒၤဖိဒီကီၢ်ညါ, ဒီးပှၤအိၣ်လၢယၣ်ဒ့ၣ်အနံၤခဲလၢာ်န့ၣ် လဲၤဆူအအိၣ်, ဒီးတဲလီၤကျဲၤလီၤအတၢ်ဒဲးဘး, ဒီးဒိးဘျဲအသးလၢအစုပူၤ လၢထံကျိယၣ်ဒ့ၣ်အပူၤလီၤ. မ့မ့ၢ်တုၤအထံၣ်ဘၣ်ပှၤဖၤရံၤၡဲ, ဒီးပှၤစၤဒူၤကဲအါဂၤ, ဟဲဒ်သိးအကဒိးဘျဲဘၣ်အသးဒီးစံးဘၣ်အီၤ, ဂုၢ်ဘှ့ၣ်တဖုဧၢ, မ့ၢ်မတၤသိၣ်လိသု ဒ်သိးသုကဃ့ၢ်ထီၣ်ကွံာ်လၢတၢ်သးထီၣ်လၢအကဟဲန့ၣ်တဂၤလဲၣ်. မၤသးဒ်န့ၣ်ဒီး, သးထီၣ်တၢ်သၣ်ဂ့ၤ, ဘၣ်ဃးဒီးတၢ်ပီၢ်ယၢ်လီၤက့ၤပသးန့ၣ်တက့ၢ်. ဒီးသုသုတဆိကမိၣ်, ဒီးစံးလၢသုသးကံၢ်ပူၤလၢစီၤအၤဘြၤဟၣ် မ့ၢ်ပပၢ်န့ၣ်တဂ့ၤ. အဂ့ၢ်ဒ်အံၤ, ယစံးဘၣ်သုလၢ ယွၤဒုးဂဲၤဆၢထၢၣ်ဖိတဖၣ်လၢစီၤအၤဘြၤဟၣ်အဂီၢ် လၢလဲၢ်တဖၣ်အံၤသ့လီၤ. ဒီးခဲကနံၣ်အံၤဒၣ်လဲာ် ကွၢ်ပာ်လီၤအသးလၢသ့ၣ်အခီၣ်ထံးလံ. မၤသးဒ်န့ၣ်ဒီး, ကယဲၢ်သ့ၣ်လၢအတသၣ်ဘၣ်တၢ်သၣ်ဂ့ၤကိးထံၣ်ဒဲးန့ၣ် ဘၣ်ကူၣ်လီၤကွံာ်, ဒီးဘၣ်ဘျုးလီၤကွံာ်လၢမ့ၣ်အူပူၤလီၤ. ယဲဒၣ်အံၤ, ယဘျဲသုလၢထံကျါ လၢတၢ်ပီၢ်ယၢ်လီၤက့ၤပသးအဂ့ၢ်လီၤ. မ့မ့ၢ်ပှၤဟဲလၢယလီၢ်ခံတဂၤသ့န့ၢ်ယၤတက့ၢ်လီၤ. ဖဲယကစီၣ်အခီၣ်ဖံးဒီးယတကြၢးဘၣ်လီၤ. အဝဲဒၣ်ကဘျဲသုလၢသးစီဆှံဒီးလၢမ့ၣ်အူအပူၤလီၤ. အကီၢ်လဲၢ်အိၣ်လၢအစုပူၤ, ဒီးကဝံၢ်ကဆှီထီၣ်ကွံာ်အတြဲၤ, ဒီးကဂာ်ဖှိၣ်အဘူလၢအဖီပူၤလီၤ. မ့မ့ၢ်လီၢ်အကမူၣ်န့ၣ် ကဆူးထီၣ်ကွံာ်လၢမ့ၣ်အူလီၤပံာ်တသ့ဘၣ်အပူၤလီၤ.